အပှၤတဲယၤလၢ တဟါညါအံၤဒီး တနံၤညါအံၤ တၢ်မၤလၤကပီၤဂ့ၤ ပသရၣ်သရၣ်မုၣ်သ့ၣ်တဖၣ် တၢ်ရဲၣ်တၢ်ကျဲၤန့ၣ်ဒီး ပှၤဟ့ၣ်မူဟ့ၣ်တၢ်ဟ့ၣ်ဆၢကမီၤပှၤလၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, အဃိဒီးတဲဝဲပကမၤသၢဂၤလီၤ. ပပၢ်ဒီးယၤဒီးအီၤ တဲယၤလၢ ယဲယမ့ၢ်တဲဒီး ယတဲဒၣ်တကဲးခံကဲးလၢအထီအဃိသတးန့ၣ် တဲဝဲပကမၤကတိၤကီၢ်ဖိဘၣ်မနုၤလဲၣ် တၢ်ဆၢကတီၢ်အိၣ်ဒ်လၢ ခဲကီးဒ်လၢတၢ်ဘူၣ်တၢ်ဘါဝံၤလီၢ်ခံဒီးလၢတၢ်အိၣ်ဖှိၣ်န့ၣ် ပကတဲတဖျၢၣ်ခံဖျၢၣ်လီၤမးနီၤ. သုတဲသုကဲသရၣ်မုၣ် တၢ်မ့ၢ်ဘၣ် ကဲသရၣ်မုၣ်ဒီး ခီဖျိသုသိၣ်လိတၢ်န့ၣ်, သုသိၣ်လိန့ၢ်ပဖိပလံၤန့ၣ်, ဒီးသုသိၣ်လိန့ၢ်ပဖိပလံၤဝံၤဒီး ပဘၣ်သးခုလီၤန့ၣ်, ပသးခုလီၤ ပစံးဘျုးလီၤ. လံာ်စီဆှံအီၤတဲပှၤလံာ်တၢ်ကတိၤဒိပူၤန့ၣ် တဲဝဲလၢ ဖဲပှၤဆှၢတၢ်တအိၣ်ဘၣ်လီၤန့ၣ် ပှၤဂီၢ်မုၢ်လီၤဃံၤလီၤ. အဃိသတးဒီးပသ့ၣ်ညါလီၤ လၢပဖိပလံၤ ပှၤဆှၢန့ၢ်ပှၤမ့ၢ်တအိၣ်ဘၣ်န့ၣ် ပဖိပလံၤသ့ၣ်တဖၣ်ကဒိၣ်ထီၣ်ဒီး ကမၤသးပတံၤသမံအီၤဘၣ်လီၤမးနီၤ လၢတဂၤတဂၤ. အဃိသတးသုဝဲသ့ၣ်တဖၣ် ဟ့ၣ်လီၤသုတၢ်ဆၢကတီၢ်, သုမုာ်သးမၤကလီ, သုကွၢ်ထွဲန့ၢ်ပဖိပလံၤ, သုဆှၢဒုးထီၣ်လီၤန့ၢ်ပဖိပလံၤ ဖိမုၣ်ဖိခွါဖိဆံးသ့ၣ်တဖၣ် လၢ ဘၣ်ဃးလၢသူၣ်လၢသးလၢ ထိၣ်ကလုာ်ယွၤကထါ, ဘၣ်ဃးလၢတၢ်စူၢ်တၢ်နာ်တကပၤအဃိသတးဒီး ပဝဲမိၢ်ပၢ်သ့ၣ်တဖၣ်န့ၣ် အလီၢ်သပှၢ်ကတၢၢ် လၢပဘၣ်စံးဘျုး ပသရၣ်သရၣ်မုၣ်သ့ၣ်တဖၣ်အံၤ ပဘၣ်ပာ်ကဖၢလၢပသး ပစံးဘျုးဘၣ်. အဃိသတးဒီးလၢမိၢ်ပၢ်ခဲလၢာ် တၢ်အိၣ်ဖှိၣ်ဒီတဖုအခၢၣ်စးန့ၣ် ယစံးဘျုးနၤလီၤ. ယစံးဘျုးသုဝဲသ့ၣ်တဖၣ်ကိးဒ်နီၢ်ဂၤဒဲးလီၤ. ဒီးတၢ်ကတိၤလၢယတဲညီနုၢ်အီၤ လၢသုနၢ်ဟူဘၣ်ဒ်လံ, လၢညါန့ၣ်ယတဲဒ်လံ, လၢပှၤတဲဝဲဒၣ် no teacher, no president. ဘၣ်ဆၣ်ပှၤဒိဝဲလၢထါ, မ့တမ့ၢ်သရၣ်သိၣ်က့ၤ ကီၢ်ကစၢ်ကဲဘၣ်တသ့. အဃိသတးဒီးတၢ်ခဲလၢာ်န့ၣ် ဟဲခီဖျိတၢ်လၢ တၢ်ခီၣ်ထံးလီၤ. သုဝဲသ့ၣ်ကဲသရၣ်သရၣ်မုၣ်လၢသုသိၣ်လိတၢ်လၢတနံၤညါအံၤန့ၣ် အခီၣ်ထံးအခါ သုဒုးလဲၤခီဖျိသုသးလၢ သရၣ်မုၣ်စ့ၢ်ကီးလီၤ. လၢတၢ်ခီၣ်ထံးလီၤ. အဃိသတးမုၢ်တနံၤညါအံၤ သုတၢ်သ့တၢ်လၢ် တၢ်လဲၤခီဖျိတၢ်ကူၣ်ဘၣ်ကူၣ်သ့လိာ်ဒီးသု, သုဟ့ၣ်ခီက့ၤကနီၤက့ၤဆူ ပဖိပလံၤ ဖိမုၣ်ဖိခွါလၢလီၢ်ခံတစိၤသ့ၣ်တဖၣ် အဃိသတးန့ၣ်ဒီးပဘၣ်စံးဘျုးသုလီၤ. ပဖိမုၣ်ဖိခွါဖိဆံးသ့ၣ်တဖၣ်လၢမုၢ်မဆါတနံၤညါအံၤန့ၣ် ကဘၣ်ဒိးသိၣ်က့ၤတၢ်လၢမိၢ်ပၢ်, ဒိးသိၣ်က့ၤတၢ်လၢသရၣ်သမါစ့ၢ်ကီးလီၤ. ဒီးဖိဆံးသ့ၣ်တဖၣ် ယဆိကမိၣ်တဲတၢ်န့ၣ် တကမ့ၢ်လၢကနၢ်ပၢၢ်ဘၣ် တၢ်တချုးလၢနၢ်ပၢၢ်ဘၣ်နီၤ. အဃိဒီးတဲတဖျၢၣ်ခံဖျၢၣ်ဒ်အံၤလီၤ. ပဘၣ်ဒိးသူပသး, ဒီးပဘၣ်ဒုးလဲၤခီဖျိပတၢ်အိၣ်မူလၢတၢ်ခီၣ်ထံး, မုၢ်တနံၤလၢ ပကဲအိၣ်ကဲနၢ်ခဲခဲန့ၣ် အခီၣ်ထံးအခါ ပစးထီၣ်ပတၢ်အိၣ်မူလၢသရၣ်သရၣ်မုၣ် လၢပှၤသ့ၣ်ညါညီနုၢ်အီၤ, ပှၤပာ်ညီနုၢ်အီၤလၢကဲပှၤမုၢ်ဆ့ၣ်မုၢ်ဂီၤဖိ, ဘၣ်ဆၣ်ဒီးတၢ်ဝဲန့ၣ် ကိးလီၤဝဲတဲဝဲ essential, မရှိမဖြစ်, နမ့ၢ်တခီဖျိတၢ်ဝဲန့ၣ်ဘၣ် လၢတက့ၢ်နကဲထီၣ်ဘၣ်ခိၣ်နၢ်တသ့ဘၣ်, ကီၢ်ခိၣ်ဒၣ်လဲာ်အိၣ်တသ့ဘၣ်. အဃိဒီးတၢ်ခီၣ်ထံးတၢ်တစဲးဖိ ဒီးတၢ်ခီၣ်ထံး ဒီးကဲထီၣ်တၢ်ဖးဒိၣ်, ပကဲထီၣ်ခိၣ်ကဲထီၣ်နၢ် ပကဲထီၣ်မိၢ်ပၢ် ပကဲထီၣ်ပှၤကူၣ်ဘၣ်ကူၣ်သ့န့ၣ် မ့ၢ်လၢအခီၣ်ထံးအခါ ပဒိးသိၣ်တၢ်လၢ ပသရၣ်သရၣ်မုၣ်သ့ၣ်တဖၣ်လီၤ. သရၣ်သရၣ်မုၣ်သ့ၣ်တဖၣ်စ့ၢ်ကီး မုၢ်တနံၤညါအံၤသုဆၢထၢၣ်ဘၣ် ဒီးသုဟ့ၣ်နီၤလီၤဘၣ်သုတၢ်ကူၣ်ဘၣ်ကူၣ်သ့ သုတၢ်လဲၤခီဖျိတၢ်သ့ၣ်ညါနၢ်ပၢၢ်သ့ၣ်တဖၣ်လၢဖိဆံးအအိၣ်န့ၣ် မ့ၢ်စ့ၢ်ကီးတဘျီခါ သုစးထီၣ်သုတၢ်အိၣ်မူ သုဒိးသိၣ်တၢ်လၢသရၣ်သရၣ်မုၣ်လၢညါသ့ၣ်တဖၣ်. အဃိဒီးပှၤတကၠိၤလဲၤပှၤတကၠိၤဟဲ, ပှၤတကၠိၤလဲၤတကၠိၤဟဲလီၤ. ဆၢမုၢ်လၢ် ဒီးဆၢဂ့ၤဆၢဝါသုသ့ၣ်တဖၣ်ကိးဒ်နီၢ်ဂၤဒဲး, ဒီးပဝဲမိၢ်ပၢ်သ့ၣ်တဖၣ်ခဲလၢာ်ခဲဆ့ ပဆၢမုၢ်လၢ်ဒံး ပဖိဆံး ပှၤလၢခံကဟဲဒံး ကဟဲဒံး ကဟဲဒံး, အဃိသတးဒီး ပဆၢမုၢ်လၢ်လၢ သုက ဝံသးစူၤဒီးသိၣ်လိန့ၢ်ဒံးစၢၤပှၤ, မၤစၢၤပှၤ သိၣ်လိန့ၢ်စၢၤပှၤ ဆှၢစၢၤပှၤလၢ ကျဲကပူၤ လံာ်စီဆှံတဲပှၤ, တုၤလၢသုမုၢ်နံၤမုၢ်သီတၢ်ဆၢကတီၢ်ဝံၤတစု, ပစံးဘျုးဘၣ်သုဒိၣ်မး ပာ်ကဖၢလၢဘၣ်သးလၢသုဃိသ့ၣ်တဖၣ်ဒိၣ်မးလီၤ. ကစၢ်ယွၤကဆိၣ်ဂ့ၤသု, ဒီးကစၢ်ကမၤလၢပှဲၤသုတၢ်တိာ်တၢ်မုၢ်လၢ်, ကစၢ်ကဟ့ၣ်ဂံၢ်သုတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကဟ့ၣ်ဒုးသု သုကသးခုဘၣ်လၢသုမၤဘၣ်ဒ်ကစၢ်ယွၤတၢ်ဖံးတၢ်မၤသ့ၣ်တဖၣ်အံၤ, မ့ၢ်ဆၢဂ့ၤဆၢဝါ ဟ့ၣ်ဂံၢ်ဘါပသးလီၤ. မုၢ်ကီၢ်ဖိဒိၣ်မုၣ်အမူဖီသးဝံၣ်တၢ်န့ၣ် အဖျၢၣ်မုာ်မး မၤလၢတၢ်ဖံးတၢ်မၤအဖီခိၣ်န့ၣ် တၢ်မၤတမံၤဂ့ၤတမံၤဂ့ၤလီၤ. တဘျီတခီၣ်န့ၣ် တၢ်သူၣ်လီၤဘှံးသးလီၤတီခိၣ်ဝဲ, မ့ၢ်လဲၣ် ပကဲသရၣ်တဂၤန့ၣ် ပတသိၣ်လိ ထဲပဖိပံၤ ပဃီဖိတၢ်န့ၣ် တဘျီတခီၣ် ပဘၣ်ဆှၢအီၤန့ၣ် ပသိၣ်လိအီၤန့ၣ် တၢ်ကီတၢ်ခဲ အဃိသတး နကဘၣ်ကပှၤမိၢ်အီၤဒုးပာ်အါဂၤဖိန့ၣ် တၢ်ကီတၢ်ခဲအိၣ်ဝဲလီၤ တဘျီတခီၣ်. ဘၣ်ဆၣ်က့ဒီး ကစၢ်ဟဲက့ၤသု တၢ်သူၣ်စူၤသးစူၤ, ကစၢ်ဟဲက့ၤသုတၢ်ကူၣ်သ့, ဒိၣ်ကတၢၢ်န့ၣ်က့ၤသုလၢသးခီၣ်ဆံးလၢ အဲၣ်ဒိးဒုးလိာ်လီၤ, အဲၣ်ဒိးမူထီၣ်ဂဲၤထီၣ် ဒုးလိာ်လီၤဖးဒီး ဖိမုၣ်ဖိခွါဖိဆံးသ့ၣ်တဖၣ်လၢကဟဲလၢပှၤလၢခံတစိၤသ့ၣ်တဖၣ်အဂီၢ်န့ၣ် ဆၢမုၢ်လၢ်ဒီးဆၢဂ့ၤဆၢဝါလိာ်ပသးလီၤ. ကစၢ်ကဆိၣ်ဂ့ၤသုဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးဒုးမၤဒံးသုလၢတၢ်ဖံးတၢ်မၤ ဒီးသူဘၣ်ဒံးသုလၢအလၤကပီၤအဂီၢ်န့ၣ် မ့ၢ်တၢ်စံးဘျုးဒီးဆၢဂ့ၤလၢခံကတၢၢ်န့ၣ်လီၤ. တၢ်ဘျုးလီၤ. ဆိကမိၣ်သး ယကမၢတၢ်ယုၢ်ဘၣ်ပျၢ်ကၠီလီၤထံလီၤ, နာ်က့ မ့ၢ်တဲကဲ, နာ်က့တၢ်လၢယဲၢ်တၢ်န့ၣ်ဟီန့ၣ်, တၢ်လၢပသူၣ်ထီၣ်သကိးတၢ်အိၣ်ဖှိၣ်န့ၣ်, ပကဘၣ်သူၣ်ထီၣ်လၢတၢ်အဲၣ်တၢ်ကွံ, တၢ်ဃူတၢ်ဖိး, ဘၣ်မနုၤအဃိလဲၣ်, ပမ့ၢ်တၢ်အဲၣ်တၢ်ကွံမ့ၢ်တအိၣ်န့ၣ် လံာ်စီဆှံတဲဝဲဒၣ်, ဒိကစၢ်ယွၤလၢပဘါတထံၣ်နီတဘျီ, ပကအဲၣ်အီၤတသ့လဲၣ်, ပတၢ်အဲၣ်တၢ်ကွံတအိၣ်လၢပပူၤန့ၣ်, နာ်က့န့ၣ် တတဲဘၣ် ပစံးဘျုးဘၣ် ပဝဲ Sunday School သရၣ်မုၣ်သ့ၣ်တဖၣ်အံၤ မ့ၢ်စံယိၣ်အထူၣ် လၢကသူၣ်ထီၣ်သးခါဆူညါအဂီၢ် ပဘၣ်သ့ၣ်ညါ, ဘၣ်မနုၤဃိလဲၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်, ဘၣ်မနုၤဃိ ပှၤရဲၣ်ပှၤလုၢ်ဒိၣ်ပှ့ၤဒိၣ်လဲၤလဲၤလီၤ, ပှၤ 12 တီၤလဲၤလဲၤလီၤ ပှၤဒ်အံၤ, မ့ၢ်ယၤဘၣ် 12 တီၤတဖျိဘၣ်, ကဲပာ်လုၢ်ပာ်ပှ့ၤသုလၢာ်သူၣ်လၢာ်သးလီၤ, အဒိၣ်အါ ဝဲ သရၣ်မုၣ်မုၣ်ဒါ အဲၣ်ဘၣ်ပှၤ, အဲၣ်ဘၣ်ခရံာ်တၢ်အိၣ်ဖှိၣ် ဟးက့ၤမၤသကိးတၢ်ဒီး ပသးခုဒိၣ်ဒိၣ်ကလဲာ်လီၤ. ခံဘျီန့ၣ် နာ်က့န့ၣ် တၢ်အိၣ်ဖှိၣ်တနီၤနီၤမး ဟးယံာ်လံန့ၣ် လွဲ နာ်က့ဝဲပတၢ်အိၣ်ဖှိၣ်အံၤ အဝဲကၠီၤဒုတမံၤဒ်သိး အဝဲ ပကွၢ်ဖးလီၤကွၢ်ဖံ အပူၤကွံာ်ကဟးယံာ်ဒီးပှၤစ့ၢ်ကီး, နာ်က့န့ၣ် အဲၣ်ဘၣ်စံယိၣ်တၢ်အိၣ်ဖှိၣ်ဒီး ဟးက့ၤမၤသကိး ပတၢ်အိၣ်ဖှိၣ်ဒီး မ့ၢ်ဘၣ်ကွၢ်ဆၢၣ်မဲာ် တၢ်ဒ်လဲၣ်ဒ်လဲၣ် ပနာ်က့ဒီး လၢကစၢ်ယွၤအဘျုးအဖှိၣ်အဃိ ပလဲၤခီဖျိဘၣ်ဒ်တနံၤတနံၤ စံးဘျုးကစၢ်ယွၤဒိၣ်မးလီၤ. ဒီး နဖါတံၢ် တၢ်ရဲၣ်တၢ်ကျဲၤအံၤ တဘျီခီန့ၣ် ပတၢ်လီၤတိၢ်လီၤကးမ့ၢ်ဒီး ကွၢ်ကပၤက့ၤတၢ်ဂ့ၢ်စံးဘၣ်စၢ်သ့ၣ်န့ၣ်တက့ၢ်, သုက့ၤလီၤန့ၣ်.